ခီဖျိလၢတၢ်ဒိးနး, ပဆိၣ်ဂ့ၤနၤလၢ မုၢ်နံၤမုၢ်သီကဟဲတုၤဖး, ယွၤ ပစံးစီဆှံကဆှၢခီဖျိနၤ. Happy, happy birthday မ်ယွၤ လၢတၢ်ဒိးနး, Happy, happy long life မ်ယွၤကဆိၣ်ဂ့ၤနၤ, မုၢ်နံၤကဟဲဆူညါ, မုၢ်နံၤကဒီနံၤအိၣ်ဖျဲၣ်အါအါ, မ့ၢ်ပတၢ်ဆိၣ်ဂ့ၤဒီးမုၢ်ထူၣ် မ့ၢ်ပတၢ်ဆိၣ်ဂ့ၤဒီးပထုးကပၤ တၢ်ဂ့ၢ်လၢပဝဲတၢ်ခဲလၢာ်အဂီၢ် တနံၤအံၤမ့ၢ်ဝဲ နံၣ်အိၣ်ကစၢ်ကတီၢ် မုၢ်ဒီးမိၢ်ဒီးပၢ် သရၣ်သမါတဖၣ် ပဆိၣ်ဂ့ၤနၤ လၢနံၣ်အိၣ်ကစၢ်မုၢ်နံၤ Happy birthday ဒ်န့ၣ်ဖိလၢယအဲၣ် မ်နဘၣ်မုာ်ဘၣ်ဆိၣ်ဂ့ၤန့ၢ်နၤ တုၤအံၤဆူညါ တစိၤရၤနသး ယတၢ်အဲၣ်အါ ကလီၤဘၣ်ဝဲနၤ ဆာလံ 127 ခု မြောက်သောဆာလံ အပိုဒ်ငယ် 3 ထဲမှာ ဒီလိုတွေ့ရတာဖြစ်ပါတယ်။ ဆာလံ 127 ခု အပိုဒ်ငယ် 3၊ ဘွားမြင်သောသားသမီးတို့သည် ထာဝရဘုရားဆုချ၍ ပေးသနားတော်မူသော အမွေဥစ္စာဖြစ်ကြ၏။ ထါစံးထီၣ်ပတြၢၤ 127 အဆၢဖိ 3, ကွၢ်ကွၢ်, ပဖိပလံၤန့ၣ်မ့ၢ်တၢ်န့ၢ်သါလၢယွၤလီၤ. ဒီးပှၤဒၢလီၤတၢ်သးန့ၣ် မ့ၢ်တၢ်အဘူးအလဲလီၤ. နှုတ်ကပတ်တော် သမ္မာကျမ်းစာထဲမှာ ဘွားမြင်တဲ့သားသမီးတွေဟာတဲ့ ဘုရားသခင်ဆုချ၍ ပေးတဲ့အမွေဥစ္စာဖြစ်တယ်ဆိုတာကို တွေ့ရတာဖြစ်တယ်။ ထံၣ်ဘၣ်လၢလံာ်စီဆှံပူၤ ပဆၢကတီၢ်လီၤ ပဖိပလံၤန့ၣ် မ့ၢ်တၢ်န့ၢ်သါလၢဟဲဝဲဒၣ်လၢယွၤန့ၣ်လီၤ. တနည်းအားဖြင့် ဘုရားသခင်က မိဘကိုစိတ်ချလို့ ကျွန်တော်တို့လက်ထဲမှာ အမွေအနေနဲ့ သားသမီးကိုပေးထားတာဖြစ်ပါတယ်။ မိၢ်ပၢ်သ့ၣ်တဖၣ် ခီဖျိလၢကစၢ်ယွၤနာ်အီၤဒံးပှၤ ဒ်တၢ်ဟ့ၣ်သါအသိးန့ၣ် ကစၢ်ယွၤဟ့ၣ်သါပှၤလၢဖိသ့ၣ်တဖၣ်န့ၣ်လီၤ. မိဘများ ကျွန်တော်ဒီမှာ မိဘလို့ပြောတဲ့အခါမှာ ကလေးတွေကပိုများနေတယ်လို့ပဲနော်။ ပတဲလၢမိၢ်ပၢ်သ့ၣ်တဖၣ်နီၤ, ဖဲပတဲလၢမိၢ်ပၢ်အသိးန့ၣ်နီၤ ပကွၢ်ဖဲအီၤန့ၣ် အဝဲသးစၢ်ဖိသၣ်သ့ၣ်တဖၣ်အါဝဲဒၣ်န့ၣ်လီၤ. လူငယ်တွေလည်း တနေ့ကျရင် မိဘဖြစ်လာမှာပဲ။ သးစၢ်သ့ၣ်တဖၣ်မုၢ်တနံၤန့ၣ် ကကဲထီၣ်စ့ၢ်ကီးမိၢ်ပၢ်န့ၣ်လီၤ. ဒီမှာ ကျွန်တော်ခုနပြောတဲ့အတိုင်းပဲ ဘုရားသခင်က စိတ်ချလို့ မိဘဖြစ်တဲ့ ကျွန်တော်တို့ကို ပေးထားတဲ့ ဒီသားသမီးတွေကို ကျွန်တော်တို့ ဘယ်လိုသွန်သင်မလဲဆိုတာက အရေးကြီးတာဖြစ်တယ်။ ဒ်ပတဲမုၢ်ကၢအသိးလီၤနီၤ, ဒ်ကစၢ်ယွၤနာ်အီၣ်ပှၤအသိးန့ၣ်နီၤ, အဝဲမိၢ်ပၢ်သ့ၣ်တဖၣ် ကစၢ်ယွၤဟ့ၣ်သါပှၤဖိလံၤသ့ၣ်တဖၣ်န့ၣ်နီၤ, လၢပကသိၣ် ပကဟံးဆူၣ်နဲၣ်ကျဲပဖိသ့ၣ်တဖၣ်လၢကျဲဒ်လဲၣ်န့ၣ်နီၤ, အရ့ဒိၣ်ဝဲဒၣ်န့ၣ်လီၤ. ကျွန်တော်တို့ မြန်မာပြည်မှာ ကျွန်တော်ကျောင်းနေတုန်းက မိဘဝတ်ဆိုတာရှိတယ်နော် ဆရာမနော်၊ တချို့ရကြဦးမယ်ထင်တယ်နော်၊ မိဘဝတ်ဆိုတဲ့ကဗျာလေးကို ကျွန်တော်တို့သင်ယူခဲ့ရတာရှိတယ်။ ပအိၣ်နီၤ ပအိၣ်လၢကီၢ်ပယီၤန့ၣ်နီၤ, အဝဲပထီၣ်ကၠိန့ၣ်နီၤ, အဝဲအိၣ်ဝဲဒၣ်လၢကၠိန့ၣ်အိၣ်ဝဲဒၣ်ဒီး အဝဲမိၢ်ပၢ်မူဒါသ့ၣ်တဖၣ်နီၤ, ပၢ်သ့ၣ်တနီၤန့ၣ် ပျၢ်ရူၤကဘၣ်ဝဲဒၣ်ဒ်န့ၣ်လီၤ. အဲ့ဒီမိဘဝတ္တရားငါးပါးထဲမှာ ဘာပါလဲဆိုရင် မိၢ်ပၢ်မူဒါယဲၢ်ထံၣ်န့ၣ်နီၤ, တၢ်မနုၤသ့ၣ်တဖၣ်လဲၣ်န့ၣ် နံပါတ် 1 မကောင်းမေတ္တာ အဝဲနီၣ်ဂံၢ်တၢတထံၣ်န့ၣ်နီၤ, တၢ်လၢတဂ့ၤသ့ၣ်တဖၣ် ကောင်းရာညွှန်လပ် ဒီးပကဟံးစုနဲၣ်ကျဲလၢအဂ့ၤ အသက်သင်စေ သက်သင်စေ ပညာသင် တတ်သင်စေ တတ်သင်စေနီၤ, sorry လီၤ, ယနၢ်ပၢၢ်ထူကျါဘၣ်, အဝဲ အမၤဟံးန့ၢ်တၢ်ကူၣ်ဘၣ်ကူၣ်သ့နီၤ, ပြီးတော့ ပေးဝေငှီးရင်း အဝဲဟ့ၣ်ခီဟ့ၣ်နီၤဂ့ၤနီၤ, ထိမ်းမြားခြင်းလင် အဝဲကတဲာ်ကတီၤမ့ၢ်နီၤ, ဝတ်ငါးအင် အဝဲမူဒါသ့ၣ်တဖၣ်နီၤ, ဖခင်မယ်တို့သာ အဝဲပၢ်သ့ၣ်တဖၣ်နီၤ. ဒါက ကျွန်တော်တို့ မြန်မာပြည်မှာ ကျောင်းနေတုန်းက ကျွန်တော်တို့ သင်ယူခဲ့တဲ့ မိဘဝတ်ငါးပါးထဲက ကဗျာလေး ဖြစ်ပါတယ်။ အဝဲတၢ်ဝဲန့ၣ်နီၤ လၢပအိၣ်တ့ၢ်ကၠိလၢကီၢ်ပယီၤန့ၣ် မ့ၢ်တၢ်လၢပမၤလိဘၣ်န့ၣ် မိၢ်ပၢ်မူဒါယဲၢ်ခါန့ၣ်လီၤ. ဒီးဖိသ့ၣ်တဖၣ်လၢပထးခိၣ်မ့ၢ်နီၤ, အသုံးမကျတဲ့ကောင် အဝဲ နတကျၢၤသံဘၣ်, သုံးမရတဲ့ကောင် သူအီၤတသ့ဘၣ်. ကျွန်တော်တို့က ကျိန်ဆဲနေတာ ကိုယ့်သားသမီးတွေ အဝဲန့ၣ်နီၤ ပဆိးအၢဝဲဒၣ်ပဖိမုၣ်ဖိခွါသ့ၣ်တဖၣ်န့ၣ်လီၤ. ကျွန်တော်တို့က နှုတ်မှာ တန်ဖိုးပါတဲ့အတွက်ကြောင့် ကျွန်တော်တို့ပြောတဲ့အတိုင်း သားသမီးတွေက ကောင်းစားမှာ မဟုတ်ဘူး။ ပထးခိၣ်ဝဲန့ၣ်အိၣ်ဒီးစိကမီၤန့ၣ်လီၤ. အဝဲဒ်ပတဲအသိးန့ၣ်လီၤ တမ့ၢ်လၢပဖိသ့ၣ်တဖၣ်န့ၣ် ကဘၣ်ဆိၣ်ဂ့ၤဆိၣ်ဝါဘၣ်. ကျွန်တော်တို့ သားသမီးတွေကို ကောင်းသောစကားပဲ ပြောရမှာ ဖြစ်ပါတယ်။ အဃိသတးန့ၣ် ပဘၣ်တဲဒၣ်ဖိမုၣ်ဖိခွါသ့ၣ်တဖၣ်လၢတၢ်ကတိၤလၢအဂ့ၤသ့ၣ်တဖၣ်န့ၣ်လီၤ. သူများက ဆိုးတယ်လို့ ဘယ်လောက်ပဲပြောပြော မိဘဖြစ်တဲ့ ကျွန်တော်တို့တွေက ငါ့သားသမီး လိမ္မာတယ်၊ ငါ့သားသမီး အရမ်းတော်တယ်ဆိုတော့ ကျွန်တော်တို့က ချီးမွမ်းစကား ပြောပေးရမှာ ဖြစ်တယ်။ အဝဲပှၤဂၤမ့ၢ်စံးလၢအဝဲတဂ့ၤ ပဖိသ့ၣ်တဖၣ်တဂ့ၤတဘၣ်ဘၣ် ထဲလဲၣ်ထဲလဲၣ်ဘၣ်ဆၣ်န့ၣ်လီၤ. မိၢ်ပၢ်လၢမ့ၢ်လၢပဝဲဒၣ်န့ၣ် ပဘၣ်တဲဝဲသ့ၣ်တဖၣ်လၢ တၢ်ဆိၣ်ဂ့ၤတၢ်ကတိၤသ့ၣ်တဖၣ်နီၤ လၢတၢ်ကတိၤလၢအကဲဘျုးကဲဖှိၣ်သ့ၣ်တဖၣ်န့ၣ်လီၤ. ကျောင်းထဲမှာ ဆိုးလို့ ဆရာမတွေက သူ့ကို အပြစ်မြင်လို့ သူငယ်ချင်းတွေကလည်း သူ့ကို ဆိုးတဲ့လူလို့ သတ်မှတ်ပြီးတော့ အိမ်ပြန်လာတဲ့အခါမှာ မိဘဖြစ်တဲ့ ကျွန်တော်တို့တွေက ထပ်ပြီးတော့ ရိုက်တယ်၊ ထပ်ပြီးတော့ ဆိုဆုံးမတယ်။ ဒီကလေး နှလုံးသားထဲမှာ ဘယ်လောက်ထိ နာကျင်ခြင်းဝေဒနာ ခံစားရမှာလဲ။ လၢကၠိန့ၣ်နီၤ အဝဲသရၣ်သရၣ်မုၣ်သ့ၣ်တဖၣ်နီၤ တဲလၢပဖိသ့ၣ်တဖၣ် အဝဲနၢ်တလိၤဘၣ်န့ၣ်လီၤ. ဒီးသမုၣ်သကိးသ့ၣ်တဖၣ်စ့ၢ်ကီး တကးဒံးဘၣ်ဟဲက့ၤလၢဟံၣ်န့ၣ် ပဝဲမိၢ်ပၢ်သ့ၣ်တဖၣ်န့ၣ်နီၤ ပမ့ၢ်တီၢ်လီၤတထွဲဒီးပဖိသ့ၣ်တဖၣ်န့ၣ်လီၤ. အဝဲသ့ၣ်တဖၣ်လၢအသူၣ်ကံၢ်သးလဲဝဲန့ၣ် ကတူၢ်ဘၣ်တၢ်ထဲလဲၣ်နီၤ ကတူၢ်ဘၣ်တၢ်ဒိၣ်မုၢ်မုၢ်လီၤ. ကျွန်တော် ပုံပြင်တစ်ပုဒ် ဖတ်ရတယ်။ ကလေးလေးတစ်ယောက်က သူ့အဖေ ဟို အိမ်သုံးဆေး သင်္ဘောဆေး သူ့အဖေမရှိတဲ့နောက်မှာ အဲ့ဒီသင်္ဘောဆေးကို သူက အကုန်လုံး မှောက်ချပစ်လိုက်တယ်တဲ့။ အဝဲ ယဖးဘၣ်ဝဲဒၣ်တၢ်လ့ပျၢၤဖိတခါမ့ၢ်နီၤ အဝဲဖိသၣ်တဂၤန့ၣ်နီၤ အပၢ်န့ၣ်အိၣ်ဒၣ်ကသံၣ်ပှၤဖှူဝဲဒၣ်ဟံၣ်ကသံၣ်န့ၣ်မ့ၢ်နီၤ တခါဖဲအပၢ်တအိၣ်ဘၣ်အခါန့ၣ်လၢအဝဲ လူလီၤလးကွံာ်ဝဲဒၣ်မ့ၢ်နီၤ. အဲ့ဒါ သူ့အမေက တွေ့တဲ့အခါမှာ ဟာ သွားပြီ၊ သူ့အဖေပြန်လာရင်တော့ ရိုက်တော့မှာပဲဆိုပြီးတော့ စိတ်ထင်နေတာ ဖြစ်တယ်။ ဖဲန့ၣ်အမိၢ်န့ၣ်ထံၣ်ဝဲဒၣ်ဒီး အဝဲကမၢကမၣ်မ့ၢ်နီၤ တဲအၢနီၤ ဝံသးလံနီၤ တၢ်ရ့အပၢ်မ့ၢ်ဟဲက့ၤဒ် အပၢ်ကတီၢ်လီၤနီၤ အဝဲဆိကမိၣ်လၢသးပူၤန့ၣ်လီၤ. သူ့အဖေ အလုပ်ကနေလည်း ပြန်လာရော ဖဲန့ၣ်အပၢ်ဟဲက့ၤဝဲဒၣ်လၢတၢ်မၤဆၢကတီၢ်န့ၣ် သူ့သားငယ်လေး အဲ့မှာ သင်္ဘောဆေးကို တစ်ပုံးလုံး မှောက်အောင်လုပ်တာကို သူတွေ့တယ်။ ဖဲန့ၣ်နီၤ အဝဲထံၣ်ဝဲဒၣ်လၢအဖိခွါန့ၣ် လူလီၤကးကတဲမုၢ်ကတဲဒၣ်ကသံၣ်ဖှူတၢ်တခါန့ၣ် ဒီတပူၤန့ၣ်ထံၣ်ဝဲန့ၣ်လီၤ. သူ့မိန်းမကတော့ သူ့အမျိုးသမီးကတော့ ငါ့သားတော့ အရိုက်ခံရတော့မယ်လို့ ထင်နေတာ ဖြစ်တယ်။ အမိၢ်အီၤန့ၣ်နီၤ စံးဝဲယဖိအံၤန့ၣ်နီၤ အဝဲကဘၣ်တၢ်တီၢ်န့ၣ်လီၤ. အဝဲဆိကမိၣ်ဝဲဒၣ်ဒ်န့ၣ်လီၤ. ဒါပေမဲ့ သူ့အဖေက ဘာပြောလဲဆိုရင် ဘၣ်ဆၣ်အပၢ်န့ၣ်တဲဝဲဒၣ်ဒ်လဲၣ်နီၤ သားလေး မမှားဘူးတဲ့။ ဒီးအဖိခွါတကမၣ်ဘၣ်နီၤ. အဖေမှားတာတဲ့။ ပၢ်ကမၣ်န့ၣ်လီၤ. အဖေက သားမှီတဲ့နေရာမှာ ထားခဲ့မိတာ။ တဲဝဲဒၣ် အဝဲပၢ်လၢမ့ၢ်ယၤန့ၣ် ခီဖျိယပာ်ဘၣ်ပတၢ်လီၢ်လၢယဖိခွါဖီၣ်တုၤမ့ၢ်နီၤ. တကယ်ဆို အဖေက သားမမှီတဲ့အမြစ်နေရာမှာ ထားခဲ့ရမှာ။ အနီၢ်ကီၢ်န့ၣ်နီၤ အဝဲပၢ်လၢမ့ၢ်ယၤန့ၣ် ယကဘၣ်ပာ်လၢတၢ်လီၢ်လၢ အကစၢ်ထီၣ်ထီလၢယဖိဖီၣ်တတုၤလီၤမ့ၢ်နီၤ. သူ့အမျိုးသမီးထင်တာကတော့ သူ့သားတော့ ရိုက်ခံရမယ်ထင်တယ်။ မ်ဒ်န့ၣ်နီၤ ဆိကမိၣ်ဝဲလၢအဝဲဖိခွါဒီး ကဘၣ်တီၢ်လီၤမ့ၢ်နီၤ. ဒီအမျိုးသားရဲ့ ပြောတဲ့စကားကို ကြားတဲ့အခါမှာ ဒီအမျိုးသမီး အမျိုးသားကိုလည်း ပို၍လေးစားသွားတာဖြစ်တယ်။ ဖဲအဝဲနၢ်ဟူဝဲလၢအပၢ်အဝၤတဲဒၣ်တၢ်ကတိၤ သူဝဲဒၣ်တၢ်ကတိၤလၢအဖီခိၣ်ဒီးမုၢ်ကၢတိၤန့ၣ်နီၤ အဝဲပာ်ဒိၣ်ပာ်ကဲက့ၤအဝၤဒိၣ်န့ၢ်ဒံးအလီၢ်န့ၣ်လီ တၢ်ဆူနအိၣ်ဆိးနပျၢ်ကွံာ်အတၢ်ဂံၢ်စၢ်ဘါစၢ်လၢအိၣ်ဒီးယၤသ့ၣ်တဖၣ်, ဒီးနကသးကညီၤတူၢ်လိာ်ဒိကနၣ်ဘၣ်ယတၢ်ဃ့တကညါနၤတက့ၢ်. ပၢ်ဧၢ, ယဆိၣ်ဂ့ၤက့ၤဟံၣ်ဖျၢၣ်ဟီၣ်ခိၣ်တဝီလၢကစၢ်ယ့ၣ်ၡူးခရံာ်မံၤလီၤ. ဒီးဟံၣ်ဖျၢၣ်ဟီၣ်ခိၣ်တဝီမ့ၢ်နတၢ်လီၤ. ဒီးနကမၤပှဲၤဒီးနတၢ်အဲၣ်တၢ်ကွံ, နကမၤပှဲၤဒီးနသးစီဆှံ, ဒီးနသးစီဆှံကပှဲၤလၢဟံၣ်ဖျၢၣ်ဟီၣ်ခိၣ်တဝီဒီးကယဲၢ်မ့ၢ်ပှၤလၢဟဲဒုးဘၣ်သ့ၣ်တဖၣ်ကိးဒံကိးဂၤဒဲးန့ၣ်, ကတိၢ်န့ၢ်ဘၣ်တၢ်အဲၣ်တၢ်ကွံ, ကတိၢ်န့ၢ်ဘၣ်တၢ်သးခု, တၢ်သူၣ်ခုတလ့ၤသးခုတလ့ၤ ဟဲခီဖျိသးလၢနၤ, ဒ်သိးသူၣ်သးသ့ၣ်တဖၣ် ကဆှဲကဆှီ, ဒီးခါဆူညါကမ့ၢ်ပှၤသ့ၣ်တဖၣ်လၢအိၣ်မူမၤသကိးတၢ် လၢတၢ်အိၣ်ဖှိၣ်မ့ၢ်ဂ့ၤ, ဒီးကမ့ၢ်ဟံၣ်မူဃီဖိဟံၣ်ဃီလၢဘၣ်ဆိၣ်ဂ့ၤကသ့န့ၣ်, ပၢ်ဧၢ, သးညီစၢၤဒီးမၤစၢၤဘၣ်က့ၤတက့ၢ်. အဒိအါ သရၣ်မုၣ်လၢစံနီၤစရၣ်ဝဲ ဖဲတၢ်လီၢ်ဖဲအံၤ မၤသကိးလၢတၢ်အိၣ်ဖှိၣ်ပူၤ, အဝဲမ့ၢ်ဝဲ တၢ်အိၣ်ဖှိၣ်သရၣ်စၢၤတဂၤန့ၣ်လီၤပၢ်ဧၢ. မ်ဒီးယဆိၣ်ဂ့ၤက့ၤအီၤလၢကစၢ်ယ့ၣ်ၡူးခရံာ်မံၤလီၤ. လၢတၢ်ဖံးသကိးမၤသကိးတၢ်အိၣ်ဖှိၣ်ပူၤန့ၣ် မ့ၢ်ဘၣ်ဟံးထီၣ်ဖီၣ်ထီၣ်မူဒါဒ်မ့ၢ်တၢ်အိၣ်ဖှိၣ်သရၣ်စၢၤတဂၤအသိးန့ၣ်ပၢ်ဧၢ, အဝဲလိၣ်ဘၣ်တၢ်ကူၣ်ဘၣ်ကူၣ်သ့ဟဲခီဖျိသးလၢနၤလီၤ. အိၣ်သးညီဟ့ၣ်အီၤတၢ်အဲၣ်တၢ်ဘါထီၣ်ဆူခရံာ်လၢပှဲၤ တကးဒံးဘၣ်လၢနီၢ်ခိတၢ်ဖံးတၢ်မၤပူၤစ့ၢ်ကီး နကအိၣ်ဒီးလဲၤဃုာ်တၢ်ဒီး အဝဲကန့ၢ်ဘၣ်ဝဲဒၣ် အဝဲမံနၤသးယၤဆ့လၢတၢ်မၤလီၤပူၤသ့ၣ်တဖၣ် လၢပှၤမၤသကိးတၢ်ဖိပူၤ, ဒီးအဝဲကပှဲၤဒီးတၢ်အဲၣ်တၢ်ဘါတၢ်ကူၣ်တၢ်ဆးဟဲခီဖျိသးဒီးတၢ်ဖံးတၢ်မၤသ့ၣ်တဖၣ်, ဒီးကဒိၣ်ထီၣ်ထီထီၣ်ဝဲသ့န့ၣ်ပၢ်ဧၢ, သးညီစၢၤဒီးမၤစၢၤဘၣ်က့ၤ လၢအလုၢ်အီၣ်ပှၤ, ဆိမိၣ်ကမဲာ်ဆံဆိမုၢ်မး, လၢတၢ်ကဲလၢစံးဘျုးယွၤ မၤသးဒ်န့ၣ်ဒီး သုအီၣ်တၢ်မ့ၢ်ဂ့ၤ, သုအီၣ်တၢ်မ့ၢ်ဂ့ၤ, ယတၢ်လၢသုမၤမ့ၢ်ဂ့ၤ, မၤတၢ်ခဲလၢာ်လၢယွၤလၤကပီၤတက့ၢ်. ပပၢ်အိၣ်လၢမူခိၣ်ဧၢ, ပသးအံၤပှဲၤဒီးတၢ်စံးဘျုးနၤ, ခီဖျိလၢပအိၣ်ဘၣ်မုာ်မုာ်ခုၣ်ခုၣ်အမဲာ်ညါန့ၣ်, ပန့ၢ်ဘၣ်တၢ်ခွဲးတၢ်ယာ်လၢဘူၣ်ထီၣ်ဘါထီၣ်ဘၣ်နၤ, လၢသရိာ်စိမိၤလၢဟံၣ်လၢဃီလၢတၢ်သဘျ့အပူၤ, ပစံးဘျုးနၤလီၤ. နကလုၢ်နကထါလၢပနၢ်ဟူပကမူထွဲဒီးမၤလၤကပီၤနၤအါထီၣ်, ဒီးတၢ်အီၣ်တၢ်အီလၢနီၢ်ခိနီၢ်သးလၢ ကစၢ်ယွၤကတဲာ်ကတီၤန့ၢ်လၢပှၤန့ၣ်, ပၢ်ဧၢ, ပစံးဘျုးနၤလၢဟံၣ်ဖိဃီဖိအိၣ်ဒီးတၢ်သးအိၣ်ဒီးတၢ်တူၢ်လိာ်မုာ်လၢတၢ်အီၣ်တၢ်အီ, ပအိၣ်ဒီးပကန့ၢ်ဂံၢ်န့ၢ်ဘါ ပကဆိၣ်ဂ့ၤ အိၣ်မူမၤလၤကပီၤနၤအါထီၣ်, ဒီးတၢ်လၢအလၢာ်သ့ၣ်တဖၣ်န့ၣ် ကစၢ်ကမၤပှဲၤက့ၤ, ဒီးပဝဲကိးဂၤဒဲးပကသ့အိၣ်မူတၢ်ဘၣ်နသး အးလီၤသးလၢနစုပူၤလၢာ်လၢာ်ဆ့ဆ့န့ၣ်တက့ၢ်. ဒီးခဲကနံၣ်အံၤ မ်လၢပကစၢ်ယ့ၣ်ၡူးခရံာ်အဘျုးအဖှိၣ်, ဒီးလၢပပၢ်ကစၢ်ယွၤအတၢ်အဲၣ်ဒိၣ်, ဒီးလၢသးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်အဲၣ်တၢ်ကွံ, အတၢ်မၤဃူမၤဖိးတၢ်, အတၢ်ဟ့ၣ်ပှၤလၢတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သး, တၢ်ကူၣ်ဘၣ်ကူၣ်သ့ဟဲလၢယွၤလၢဒီးစိကမီၤ, ဒီးယွၤအလၤကပီၤ, ဒီးကလီၤဘၣ်လၢ ယွၤဘျုးမူ, ဒီးဒီပုၢ်ဝဲၢ်ဖိဘူးတံၢ်, ဒီပုၢ်ဝဲၢ်ဘူးတံၢ်, တံၤသကိးသ့ၣ်တဖၣ် ဒီးတမုၣ်တခွါသ့ၣ်တဖၣ် လၢလီၤဘူးလီၤယံၤခဲလၢာ်ခဲဆ့, ဃုာ်ဒီးပဝဲကိးဂၤဒဲးအလိၤခဲအံၤဒီးဆူညါ အစိၤစိၤဃၣ်ဃၣ်တက့ၢ်. အၤမ့ၣ်, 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 အၤမ့ၣ်. ကဲ, ဝဲယအိၣ်ဒီးကလါကွ့ကးလီၤ. ပွဲကံပွဲကီဒီး တနီၤဒိၣ်တၢ်ကီနီၤ. ပွဲကံပွဲကီတနီၤဒိၣ်တၢ်ကီနီၤ ဒ်လဲၣ် အိၣ်ဒီး အဒိၣ်ဂ့ၤလီၤ အလဲၤကး JC အဖွဲ့အစည်းဝဲ JC အဖွဲ့အစည်း ပှဲၤအီၤဒီး ခရံာ်ဖိမုၣ် အတၢ်အိၣ်ဖှိၣ်ဖိ အိၣ်ဖှိၣ်ဒီး အပၢ်တၢ်ဘူၣ်သးဘၣ် ကဲ တနံၤညါအံၤန့ၣ် ပစံးဘျုးယွၤမၤန့ၢ်ဖိခွါဘျၢသ့ ဒီးပှၤအီၣ်တၢ် ဒ်အိၣ်ဒီးလၢအဖွဲ့အစည်း